ครับ สามหลัง 3,600 3,600 โอเค แล้วก็บุหรี่ หมอทู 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 သုးခိၣ်တၢ် သုးခိၣ်တၢ် ပယီၤ သုးခိၣ်တၢ် အီၣ်ဝဲဒၣ်ဝံၤ အီၣ်ဝံၤဘၣ် အီၣ်တဝံၤဘၣ် သ့ဘၣ်တအီၣ်လီၤဘၣ် သုးခိၣ်တၢ်န့ၣ်အိၣ်လၢ လဲၤမုၢ်လၢၤဘၣ် လၢမီၤထူဝါဒူၣ်မး အီၣ်ဝဲဝံၤယၤ တအီၣ်ယံၤဘၣ် အ့ဟ့ ဝါမူဟံၣ်လၢခဲဘၣ်ဒီး အိၣ် အိၣ်ဘှံးန့ၣ် အဝဲတအိၣ်ဘၣ် မ့ၢ်ခမ့ၢ်ထံၣ်န့ၣ်အိၣ် တနံၤညါ ကွၢ်ကးလံ ဝဲတကၠိဖိပတံၤလီၤ အဃိသတးပကမၤဝံၤနၤထဲဆိမး ကဲပန့ၢ်ကါဖဲ ပန့ၢ် M100 လံလၢကီၢ် တံၤတံၤတံၤ တၢ်ဆၢထံဒူၣ်ဘၣ်မၤဒံး တၢ်ဆၢထံယဲၢ်ဘၣ်ဒူၣ်ဘၣ်မၤယၤ အီၣ်ဝဲယၤ တၢ်ကိၢ်ယဲၢ် တၢ်ကိၢ်တၢ်ခဲ ယဲၢ်ဘၣ် ဖးခံပီ ဖးခံပီ မၤဖးတဆံဧါ จัดมาตามนั้น မီၢ်တကၢ်ဝါ မ့ၢ်လဲၤဆၢန့ၢ်လၢဖုန့ၣ် แยกไปเลย แยกไปเลย ของพือ แล้วก็ของเรา မ့ၢ် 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 ဟဲ ဟဲ ပှၤကၠီၤထီၣ်လံ ဖီၣ်ဖီၣ် ဝဲပာ်လၢကါလၢကၤလံ ကဲ အဝဲအံၤတၢ်ရဲၣ်တၢ်ကျဲၤ လွံၢ်ခါတခါနီၤ မ့ၢ်ဧါ လွံၢ်ခါတခါနီၤ လွံၢ်ခါတခါန့ၣ် အဝဲဒၣ် ပပြ့ၤန့ၢ်အဝဲပသိၣ်ဒူလၢတၢ်မဲာ်ညါသ့ၣ်တဖၣ် တၢ်ဆၢထံနီၤ ပပြ့ၤန့ၢ်အီၤအိၣ်ဝဲဒၣ် ဘၢဒံး နီၤ coffee လၢအဒီဘူဆၢန့ၣ် တၢ်နအိၣ်လၢတၢ်မဲာ်ညါဒီး နခွံခွါအီၣ် နချီထံချီတသ့ဘၣ် အဃိသတးဒီးန့ၣ် ပပြ့ၤန့ၢ်အီၤ တနီၤ ဝံၤဘျီန့ၣ်ဒီး ပပြ့ၤဒီး M150 နီၤ ယိၤကိးဒၣ်လၢ M150 တနီၤ ဝံၤဘျီန့ၣ်ဒီး ပပြ့ၤစ့ၢ်ကီးဒီးတၢ်ဆၢထံ နီၤ တကိးယဲၢ်ဘးဒူၣ်န့ၣ် တနီၤ အဃိသတးဒီးန့ၣ် လၢာ်ကဒီးဝဲဒၣ်ဖဲအံၤန့ၣ် ယဲၢ်မၢဒီးလွံၢ်ပီၢ် တဲာ်တနဲၣ်ကလး နီၤ တၢ်ဖိတၢ်လံၤန့ၣ်အိၣ်လၢန့ၣ်န့ၣ် နလဲၤဒိပျးဝဲတစဲးဖိလၢန့ၣ်န့ၣ် တၢ်ခါမ့ၢ် တၢ်ခါမ့ၢ်အံၤ ကဲ အဝဲပကလီၤလီၤတၢ်ပှ့ၤနီၤ တၢ်တခါအံၤန့ၣ်ဒီး လွံၢ်ခါတခါ ယဲၢ်မၢဒီးလွံၢ်ပီၢ် တၢ ခံ သၢ လွံၢ် ယဲၢ် ဃု ယဲၢ်မၢလွံၢ်ပီၢ် ကဲ ပစ့အိၣ်တ့ၢ်ဒံး အဝဲခံမၢဘျဲၣ်ဒံးနီၤ ခံမၢဘျဲၣ်ဒံးန့ၣ် ခဲကီးယအိၣ်ဒီးတၢ်ရဲၣ်တၢ်ကျဲၤတခါ ကမၤတုၤလၢအလၢာ်လီၤ. စ့တဝီညါန့ၣ် ပဒိးန့ၢ်ဘၣ်လၢကျဲအိၣ်ဝဲဒၣ် ခံဘိ သၢဘိ လွံၢ်ဘိ မ့ၢ်တၢ်ဘျုးကဲစ့တီၢ် ကဲပစ့အိၣ်တ့ၢ်ဒံးဝဲဒၣ် 2,600 2,800 ခံမၢဒီးဃိးပီၢ် စ့အိၣ်တ့ၢ်ဒံးခံမၢဃိးပီၢ် ခံမၢဃိးပီၢ်န့ၣ် ယကမၤတၢ်ရဲၣ်တၢ်ကျဲၤအိၣ်တ့ၢ်တခါဒံး ယကမၤဒ်အလၢာ်လီၤတၢ်တခါအံၤ ကဲ မ့မ့ၢ်လၢပတၢ်ရဲၣ်တၢ်ကျဲၤတခါအံၤန့ၣ်ဒီး အဝဲပက လွံၢ်ခါတခါ ပကမၤပတုာ်ဆိပာ်စၢၤ ထဲထဲအံၤ အဝဲအံၤန့ၣ် ပှၤသုးဖိအတၢ်ဆၢထံလိၤလိၤလီၤ. တၢ်ဘျုး ကဲ ဒိလီၤစဲးဖိဒီး ကဲ အဝဲအံၤမ့ၢ်ဝဲဒၣ် ပသိၣ်ဒူအဂီၢ်တခါကဒီးမီထူ မ့ၢ်ပှဲၤဘိၣ်လဲၣ်ဒုးကဲတဘၣ်ဘၣ်ခဲလၢာ်န့ၣ်ဒီး အဘိၣ်ယဲန့ၣ် 30 အဘိၣ် 30 ခဲလၢာ်န့ၣ်ဒီး တမၢဒီးခံပီၢ်ကဒီး အဃိသတးဒီးန့ၣ်ဒီး အဝဲအံၤ မ့ၢ်ကဒီးဝဲဒၣ် တၢ်အီၣ်တၢ်အီတခါ လၢ ပသိၣ်ဒူသ့ၣ်တဖၣ် ကဘၣ်သူဝဲဒၣ်အဂီၢ်န့ၣ်လီၤ. ကဲ တမၢခံပီၢ်ဖဲအံၤက့လၢကဘၣ် တမၢခံပီၢ် ခံပီၢ်, တမၢ, ကဲ တမၢခံပီၢ်, တမၢခံပီၢ်, ကဲ, က့ၤလီၤဝံၤလံ, ကဲ, စူးခိၣ်ကဒါက့ၤလၢအဝဲတၢ်ဆၢထံအကျါန့ၣ်, တၢ်မနီၣ်ရံၣ်, ခဲအံၤပာ်စၢၤလီၤ. ကဲ, အဝဲဒၣ်ဒ်ညီနုၢ်အသိး, ပပှ့ၤဒၣ်လၢပသိၣ်ဒူ အဝဲ အတၢ်ဆၢထံသ့ၣ်တဖၣ်အဂီၢ်, အဃိသတးဒီးန့ၣ်ဒီး ဒ်ညီနုၢ်အသိး ပကဘၣ်အိၣ်ဒီးပှၤလၢ အတူၢ်လိာ်န့ၢ်ပှၤတၢ်ဖိတၢ်လံၤတဂၤ, အဃိန့ၣ်ဒီး ပကမၢကဒီးပသုးခိၣ်တဂၤအံၤ အဝဲဒၣ် တူၢ်လိာ်န့ၢ်ပှၤတစဲးဖိ ကဲတၢ်ဖိတၢ်လံၤလၢပပှ့ၤန့ၣ် coffee ဒီး တၢ်ဆၢထံသ့ၣ်တဖၣ်, တၢ်သ့ၣ်တဖၣ်အံၤလီၤ, ယဲမၤလွံၢ်ပီၢ်ပှ့ၤ, ကဲ သုးခိၣ်ဝံသးစူၤ ထီၣ်ဘၣ်ဒီးပှၤတစဲးဖိ, ကဲ, ပတူၢ်လိာ်န့ၢ်လိာ်သးလံ, အဝဲန့ၣ်လၢ ပသိၣ်ဒူတၢ်မဲာ်ညါသ့ၣ်တဖၣ်အဂီၢ် ကအိၣ်ဘၣ်ဝဲဒၣ်, တၢ်ဘျုး, တၢ်ဘျုး.